လၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ် တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ KNU လီၢ်ခၢၣ်သး အဝဲ post လီၤဝဲဒၣ်ဖဲ အပူၤကွံာ်ဖဲတကၠိဖိအံၤလီၤ. အတၢ်ကစီၣ်တခါအံၤန့ၣ် အခိၣ်တီကွဲးဝဲဒၣ်ကကအံၤ သုးမီၤစိရိၤ ခလရ 282 ခးလီၤကျိဖးဒိၣ်ချံ 120 မမ အဃိ ဖိသၣ်သၢဂၤ သဝီဖိတဂၤ ခဲလၢာ်သံကွံာ်ဝဲ လွံၢ်ဂၤ ဒီးသဝီဖိဘၣ်ဒိဒိၣ်ဒိၣ်မုၢ်မုၢ်တဂၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးတၢ်ကစီၣ်ဖဲ မုၢ်ကၢၢ်တခါန့ၣ်ဒီး ပယီၤ အဝဲလဲၤခးလီၤတၢ်လၢကၠိ တၢ်သူၣ်ထီၣ်သ့ၣ်တဖၣ်ဟးဂီၤ အအံၤတတီၤအံၤ အအံၤတခါအံၤ လဲၤခးလီၤတၢ်လၢပှၤဒၢးပှၤလီၢ်အဃိဒီး ဘၣ်သံဝဲဒၣ်ပှၤခဲလၢာ်န့ၣ် လွံၢ်ဂၤ ဘၣ်ဒိနးနးကျံၤကျံၤတဂၤန့ၣ်လီၤ. အဝဲန့ၣ် KNU လီၢ်ခၢၣ်သးကွဲးလီၤဝဲဒၣ်ဖဲ 2025 လါယူၤလံ 10 သီ KNU လီၢ်ခၢၣ်သး ကွဲးလီၤဝဲဒၣ်ဖဲတၢ်တနံၤညါဖဲအပူၤကွံာ်တကၠိဖိလီၤ. ကွဲးကဒီးဝဲဒၣ်ဆူမဲာ်ညါန့ၣ် တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ဘျံးတဝဲၢ်ကီၢ်ရ့ၣ်အပူၤ တၢ်တခါအံၤန့ၣ် ကဲထီၣ်သးလၢအဝဲသုးက့လွံၢ်လၢဘျံးတဝဲၢ်တကပၤ ဘျံးတဝဲၢ်ကီၢ်ရ့ၣ်အပူၤ သုးမီၤစိရိၤ ခလရ 282 လၢအအိၣ်ဆီလီၤအသးဖဲလၢဒိၣ်စိကီၢ်ဆၣ် ထံဝါ, ထံဝါန့ၣ် ပယီၤကိးဝဲဒၣ်လၢ ယဲၢ်ဖၠူၣ်မၠိၣ်နဲၣ် ပလီ ဒီးကီၢ်လဲၢ်သဝီအဘၢၣ်စၢၤ နီၣ်ဂံၢ် 8 ကျဲမုၢ်ကပၤန့ၣ် ခးလီၤကျိဖးဒိၣ်ချံ 120 မမ ဖဲ 2025 နံၣ် လါယူၤလံ 8 သီ ဟါခီ 4 နၣ်ရံၣ် 50 မနံးအဃိ လီၤတဲာ်ပိၢ်ဖးဘၣ်ဝဲ 55 ခီၣ်ယီၢ် ရီဘၢကျိာ် ကီၢ်လဲၢ်ဒီးမယါဆီသဝီအဘၢၣ်စၢၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ပယီၤသုးလၢအခးလီၤတၢ်န့ၣ် ကိးဝဲဒၣ် ခလရ 282 အိၣ်ဝဲဒၣ်ဖဲလၢဒိၣ်စိကီၢ်ဆၣ် ထံဝါ ဒီးပလီ ဒီးကီၢ်လဲၢ်သဝီအဘၢၣ်စၢၤ တဲဝဲဒၣ်ကကန့ၣ်. ဝံၤဘျီန့ၣ် ကွဲးဝဲဒၣ်ကကအံၤ တဲဝဲဒၣ်လၢသုးမီၤစိရိၤခးလီၤကျိဖးဒိၣ်အံၤအဃိ ဒူသဝီကမျၢၢ်ဖိအိၣ်ဖဲထံထၣ်စွ့ ဟံၣ်ဖိဃီဖိဟဲအိၣ်ဖဲတၢ်လီၢ်အံၤ ဒူၣ်ဖိထၢဖိလွံၢ်ဂၤ လၢအမ့ၢ် တၢ ကိးအ့ခဲၣ် 50 နံၣ်, ခံ မၠၣ်ဖူဆဲး 11 နံၣ်, သၢ ဖိသၣ်ပိာ်မုၣ် 2 နံၣ် တသ့ၣ်ညါအမံၤတဂၤ, လွံၢ် ဖိသၣ်ပိာ်ခွါ 1 နံၣ် တသ့ၣ်ညါအမံၤတဂၤ, ပှၤလွံၢ်ဂၤအံၤ သံကွံာ်ဝဲ ဒီးမ့မ့ၢ်မးပၢ်ပၢ်ဝ့ 38 နံၣ်တဂၤ ဘၣ်ဒိဝဲဒိၣ်ဒိၣ်မုၢ်မုၢ်န့ၣ်လီၤ. လဲၤခးလီၤတၢ်တခါအံၤန့ၣ်ဒီး တဲဝဲဒၣ် လဲၤဘၣ်ဝဲဒၣ်လၢပှၤထံထၣ်စွ့ဒူၣ်ဖိထၢဖိတဒူၣ်, ယဆိကမိၣ်သးပှၤတဒူၣ်အံၤ လဲၤအိၣ်ဖဲန့ၣ်လီၤ. ကလဲၤဃုဖံးဃုမၤ ကလဲၤသုးလီၢ်သုးကျဲအဒုးတဲတဘၣ်ဘၣ်, တဲဝဲဒၣ်လဲၤလီၤတဲာ်ဝဲဒၣ်လၢပှၤတဂၤအံၤအဒၢးန့ၣ်ဒီး သံကွံာ်ဝဲဒၣ်န့ၣ် ပှၤနံၣ် 50 တဂၤ, 11 နံၣ်တဂၤ, 2 နံၣ်တဂၤ, ဒီး 1 နံၣ်တဂၤန့ၣ်လီၤ. မ့မ့ၢ်လၢအဝဲဒၣ်အပိာ်မုၣ်ပှၢ်တဂၤန့ၣ်ဒုး မ့ၢ်ဧါ, မးပၢ်ပၢ်ဝ့ 38 နံၣ် ဆိကမိၣ်သးကမ့ၢ်အပိာ်မုၣ်လီၤ. တၢ်တဂၤန့ၣ်ဒုး တဲဝဲဒၣ်လၢဘၣ်ဒိဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ခဲလၢာ်န့ၣ်ယဲၢ်ဂၤ, ဒီးမၤတဘၣ်လၢၤဘၣ်တၢ်အံၤ, မ့ၢ်ကဒီးဝဲဒၣ်ပယီၤအတၢ်ဟူးတၢ်ဂဲၤလၢအတလိၤလၢအတဆှီးတဘျီကဒီးလံ. ကွဲးကဒီးဝဲဒၣ်ဆူမဲာ်ညါ သုးမီၤစိရိၤအံၤ ခးလီၤကျိဖးဒိၣ်ဆူဒူဖိသဝီဖိ ကမျၢၢ်ဖိအိၣ်တၢ်အလီၢ် လၢအမၤဘၣ်ဒိဟီၣ်ခိၣ်ဖိခွဲးယာ်ခဲအံၤခဲအံၤအိၣ်ဝဲ ကမျၢၢ်ဖိသၣ်သ့ၣ်တဖၣ် ဘၣ်ဒိဘၣ်ထံး ဘၣ်ဒိသံကွံာ်အိၣ်ဝဲန့ၣ်လီၤ. လၢသုးမီၤစိရိၤဒုးအိၣ်ထီၣ်တၢ်ဟူးတၢ်ဂဲၤဒ်အံၤအဖီခိၣ် မၤဘၣ်ဒိဝဲဟီၣ်ခိၣ်ဖိခွဲးယာ် ဒီးဖိသၣ်သ့ၣ်တဖၣ်အခွဲးအယာ် KNU ကညီဒီကလုာ်စၢဖှိၣ်ကရၢထီဒါတဲာ်တဲာ်ဖျုးဖျုးန့ၣ်လီၤ. ဒီးပမၤတဘၣ်ဘၣ် ပထီဒါဒုးထီဒါတၢ်ဃီ, တၢ်ကစီၣ်န့ၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ်တၢ်ကဲထီၣ်သးလၢသုးက့လွံၢ်တတီၤကဒီး, အဃိန့ၣ်ဒီးဒုးသ့ၣ်ညါဝဲဒၣ်သ့ၣ်တဖၣ်လၢတၢ်လၢပယီၤအံၤ ယဆိကမိၣ်သးလၢအတအဲၣ်ဒိးထံၣ်ဝဲဒၣ်လၢပပှၤကညီသ့ၣ်တဖၣ်အတၢ်လီၢ်တၢ်ကျဲန့ၣ် လၢပအိၣ်မုာ်အိၣ်ခုၣ်ဘၣ်ဘၣ်, ဒီးယကနၣ်ကနၣ်ဒီးဃဲးဃဲး တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပထီၣ်မ့ၢ်န့ၢ်ခဲလၢာ်, ဘၣ်ဆၣ်သနာ်က့ ဖဲတၢ်ဒိမး, ပမ့ၢ်ထီၣ်န့ၢ်ခဲလၢာ်လံ သုးကလၢၤသ့ၣ်တဖၣ်န့ၣ် ပနီၢ်စံၣ်နီၢ်ဖျီကွံာ်ခဲလၢာ်လံ. ယဆိကမိၣ်လၢတမ့ၢ်ဘၣ်လၢပကအိၣ်ဘၣ်အလီၢ်မုာ်ဘၣ်. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် ကဟဲမၤတံာ်တာ်ပှၤလၢကဘီယူၤ ကဟဲခးလီၤတၢ်လၢကဘီယူၤ ဒီယုၢ်လီၤ. အဃိသတးဒီးန့ၣ် တၢ်တခါန့ၣ် တၢ်ကီနၤဒီး မ့မ့ၢ်လၢပတၢ်စုကဝဲၤလၢအဒိၣ်အထီ ပဒီသဒၢ ပယီၤအကဘီယူၤသ့ၣ်တဖၣ်မ့ၢ်န့ၢ်ဟဲတဘ့ၣ်ဒီး ပခးလီၤတဲာ် ဟဲတဘ့ၣ်ဒီးပခးလီၤတဲာ်န့ၣ် ယဆိကမိၣ်သး ဘၣ်တဘၣ် အဝဲန့ၣ် ပကအိၣ်မုာ်အိၣ်ခုၣ်ဘၣ်တစဲးဖိ. မုၢ်တနံၤဖဲလၢယဆိကမိၣ်သး ပတၢ်လၢတၢ်ပှဲၤလၢပကဒီသဒၢပယီၤကဘီယူၤမ့ၢ်တအိၣ်ဒံးဘၣ်, တၢ်လီၢ်တၢ်ကျဲသ့ၣ်တဖၣ်ပထီၣ်ဒီးပမၤမ့ၢ်န့ၢ်ဘၣ်ဆၣ်သနာ်က့ဒီး ယဆိကမိၣ်သးပှၤ တၢ်တခါအံၤန့ၣ်ဒုး အိၣ်ဒံးလၢတၢ်လီၤဘၣ်ယိၣ်အပူၤလီၤ. ပှၤသဝီဖိသ့ၣ်တဖၣ်န့ၣ် တမ့ၢ်လၢကအိၣ်မုာ်အိၣ်ခုၣ်ဘၣ်ဘၣ်ယၢၤ. ယဆိကမိၣ်သးလၢဒုၣ်ဒါပယီၤန့ၣ် တမ့ၢ်လၢအကပျဲအိၣ်ဘှံးအိၣ်သါပှၤဘၣ်, တမ့ၢ်လၢအကပျဲပအိၣ်မူဘၣ်အ့အ့စ့စ့ဘၣ်. ဘၣ်မနုၤအဃိသတးလဲၣ်, ပှၤသ့ၣ်တဖၣ်န့ၣ် အသူၣ်က့ၣ်အသးကါရၣ် အဃိသတးဒီးန့ၣ် တၢ်တခါန့ၣ် ကနၣ်ကနၣ်ဒီးပှၤကဲထီၣ်တၢ်ကီတၢ်ခဲဖးဒိၣ်လၢဆူမဲာ်ညါ လၢပဝဲဒၣ်ပပှၤကလုာ်သ့ၣ်တဖၣ်အဂီၢ် ဒိၣ်မးန့ၣ်လီၤ. အဝဲန့ၣ်ဒီးမ့ၢ်ကဒီးဝဲဒၣ်ကီၢ်သူလ့ၤလီၢ်ခၢၣ်သး အဝဲဖီၣ်လီၤဝဲဒၣ်ဘၣ်ဃးဒီးတၢ်ဟူးတၢ်ဂဲၤ လၢသုးက့လွံၢ်တကပၤ လၢပယီၤဟဲခးလီၤတၢ်ဘၣ်ပှၤဒၢးဘၣ်ပှၤလီၢ်ဒီး ဘၣ်သံဝဲ ယဆိကမိၣ်သးကမ့ၢ်ဒူၣ်ဖိထၢဖိတဒူၣ်လီၤ. သံကလၢာ်လီၤဃီ. အဝဲတဂၤန့ၣ်ဒီးဘၣ်ဒိနးဒိၣ်မးတဲဝဲဒၣ် ဒီး မၤတဘၣ်လၢၤဘၣ်. ပဆၢမုၢ်လၢ်လၢအဘၣ်ဒိတဂၤဒီးကဘျါက့ၤဝဲ လၢသံသ့ၣ်တဖၣ်လံဒီးမၤတဘၣ်ဘၣ်တၢ်သံဒံးဒီးနီၤ. အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤအတၢ်ကစီၣ်တခါကဒီးန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.